ဘၣ်တၢ်ဘၣ် တ့လီၤကီးနၤ, လီၤရၣ်, အံၤဘျီသရၣ်ဂၤကဲ, တလဲနးဒိၣ်ဂၤကဲ, ဘျီသးတဘၣ်, လၢခုလီၤဒီခိၣ်လီၤ. ပြူၤတခါ, အ့ၣ်လီၤဖျဲးရၣ်, အနံၣ်ကဘ့ၣ်ဖျဲးရၣ်, ခါဆံးခိၣ်လီၤ, ခါလီၤဃၢရၣ်အံၤခံဘ့ၣ်, နကွၢ်လၢခံဘ့ၣ် ခုမတၤဘၣ်, ခုတၢ်ဘၣ်အံၤခံဘ့ၣ်ယဲလီၤဃၢရၣ်, ပယီၤမ့ၢ်တၢ်ဘိလဲၣ်, တၢ်ဘိလၢတၢ်အိၣ်လၢ ကွၢ်လၢခုသးပာ်ဂၤန့ၣ် ဟဲက့ၤလၢယဲၢ်, တၢ်ဂၤကဘီယူၤမ့ၢ်ဟဲမၤယၤတၢ်မူ, ဟဲတမံၤဂၤတက့ၢ်, တ့လီၤရၣ်ဘၣ်ဒံးရၣ်, နကွၢ်ဆါကျးတၢ်လီၤယဲၢ်, တခါခံခါသၢခါလွံၢ်ခါဂၤလီၤ, လွံၢ်ခါပှဲၤသိမ့ၢ်က့ၤလီၤ. မ့ၢ်တၢ်ကထါတၢ်ဒီး တၢ်ကလီၤဘီကလီဘၣ်ဟီ, အခါဒ်တဘီကလီဘၣ် အခါတိကျိပှၤ, တၢ်ပှၤဒူလီၤ တၢ်ပှၤဒူလီၤ, ကွၢ်, အခါဒ်အတၢ်လူလီၤအသးခဲလၢာ်ခဲဆ့ 12 ခါဒံးနီၤ, နပာ်ဧၢ, နပာ်ဧၢ, တၢ်ပဲာ်ပျီတၢ်ခါဘၣ်တၢ်လီၤလၢမၤသးချၢကိးကးတၢ်ပူၤဒီး တၢ်လီၢ်လၢခီၣ်ထံးခုဒီး တၢ်သးစီဆှံပာ်ထံယထံကိးဂၤဒဲးလီၤ. ဘၣ်ဘျဲးတုၤတၢ်သးစီဆှံပာ်ဒဲးခီၣ်ထံးန့ၣ်, အတၢ်ဖျါလီၤဖဲန့ၣ်ဘျီဒီး ယဆိကမိၣ်ကတ့လီၤတၢ်အီၣ်လီၤ တၢ်စံး အီၣ်လီၤတၢ်အီၣ်တၢ်တၢ်ဖျါ, တၢ်ပကွၢ်ကၠိအဖျါန့ၢ်ဟီဒီး အတၢ်ကဘၣ်မ့ၢ်ဒဲးလၢမုၢ်ကလူးအဘိဝဲတဲာ်တၢ်ဖျါသူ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 န့ၣ်, တတုၤဒီးလံာ်ဒံခါန့ၣ်ဘၣ် တချ့တချ့ဒီးလံာ်ဒံခါန့ၣ် မၤဝဲခံဘ့ၣ်ခံဘ့ၣ်ညါ, တဘ့ၣ်ဒ်ဂၤတၢ်ဝံဃၢဒ်ဂၤတန့ၢ်ဘၣ်န့ၣ် မၤဝဲခံဘ့ၣ်ခံဘ့ၣ် တၢ်ကတြဲဒဲကတြဲဒဲ အနတဲလွံၢ်ဘျီညါနီၤ, ယဲဘိၣ်ဟဲအကွၢ်တဖျါလီၤ မ့ၢ်ကဘၣ်ဟဲက့ၤစံၣ်ကိးဘၣ်ဝဲလီၤကျဲလၢ တကိးလၢမူဂၤ တလ့တလ့န့ၣ် ပယီၤစုဖိဟဲလီၤတ့ၢ် မ့ၢ်ပယီၤစုဖိလီၤတ့ၢ် မ့ၢ်ကတကဲတြီဒုးဒၣ်န့ၣ် စံးဘၣ်ကလၢဘျီဃီလီၤ, မ့ၢ်ယကကွၢ်တၢ်ခါတမံၤမ့ၢ်လၢတၢ်ခါန့ၣ် တၢ်ကိၢ်လမိၢ်ဖးဒိၣ် ကိၢ်လမိၢ်ဖးဒိၣ်ဒုးဖးဒိၣ်ထီမ့ၢ်မ့ၢ် အတၢ်ကလီလီၤတြီန့ၣ်ခါတပိာ်ဖးကၢ်လီၤကန့ၣ် ခီၣ်ဒ့ကနိးရၣ်, မ့ၢ်စံးခီၣ်ဒ့ကနိးရၣ် တၢ်အီၣ်နာ်က့နာ်က့ မ့မ့ၢ်ပှၤကညီဒ်တကနၣ်နီလီၤဘၣ်က့ၤတြီဝဲတြီတၢ်တြီခါဒ် ဖါတံၢ်ကရံၣ်ထုးလၢဘၣ်နာ်က့က့ၤအီၣ်စ့ၢ်ကီးကွၢ်ခီကီတဲ အလၢခံတကဲတြီတခါန့ၣ် အနီၢ်အတၢ်ဘိန့ၣ်ကိးအဒီဆံန့ၣ်ညါ, ဟဲလွံၢ်ဘျီန့ၣ် မ့ၢ်လီၤခံဘျီက့ၤဘီက့ၤဘီလီၤလီၤ တၢ်ကဘီယူၤဘၣ်ဟဲလၢနလီၤနီၤ, ဟဲဟဲနူ ဟဲလၢနဟဲအိၣ်စိးထီၣ်စိးထီၣ်ဘီ လံာ်ပာ်တဲကဘီယူၤတဲကဘီစိးထီၣ်ဆၢကွၢ်တဲ ကဘီယူၤကတ့လီၤတၢ် ယတဲဒြူဧါ တဲအၢဒြူ တဲတ့လီၤတၢ်ကွၢ်ခုၣ်စ့ၢ်ကီးဒီး တဲဒြူဘၣ်ဟဲကီးဒြူဘၣ်မ့ၢ် ဘျီယဲလီၤမီၢ်ကိလဲၤလီၤလဲၤလီၤတၢ်တဒ့ခီန့ၣ် ဘီယူၤဒၣ်တဲတၢ်နီၢ်ဂၤလဲၣ် ဟးဒိးဃီဒ်လဲၣ် နီၢ်ခါန့ၣ် ကဘီယူၤဒိးဃီဘီ စၢ်လီၤတဲာ်နၤဝဲမး ဝဲကၠိထဲက့ၤအီၤ ဖုတလဲၤနီၤဒ်န့ၣ် လီၤပၢထံဖိတိၢ်နီၤ ဘီမုၢ်ဟဲစံးဝဲတဲသးတဲနီၤ ပှၤထံဖိတဲမံဖီထံဖိခါဒီး အဘၣ်လူၤတဲတၢ်တီဘၣ်ယဲ အီနလဲၤအီလၢထံဖိလၢဘၣ် လဲၤကျဲမ့ၢ်တစံးဘျီဘၣ်န့ၣ် လၢပှၤထူက့ၤဘၣ်ခီပှၤခုၣ်လံန့ၣ် ဘီယူၤလဲၤကျဲလၢတၢ် ဘီယူၤကွၢ်ထီၣ် ဘီယူၤကွၢ်ဒီးဝဲတဲ ကွၢ်ကွၢ်ကွၢ်အိၣ်ထံဖိန့ၣ် ကွၢ်လီၤလီၤဖျါညီလံကၤ ကွၢ်တကးတကးန့ၣ် တဲလံာ်မိၢ်တၢ်ခါတၢ်တလီၤဆၣ်လီၤဘၣ် ကဘၣ်မ့ၢ်လီၤ ခံဝီဒီခိၣ်ကွၢ်ဖံးတမ့ၢ်လီၤ ဝဲယကစၢ်တဲဝဲတၢ်လီၤတၢ်ကပၤ ယကစၢ်လၢပှၤဖိသၣ်ခါန့ၣ် တဲတၢ်လီၤတၢ်ကပၤ ဘီလီၤလီၤခံခါဝဲပကွၢ်ဒီးဖါခရံာ် တံၤခရံာ်တလီၤပာ်န့ၣ် အိၣ်လွံၢ်ကၤန့ၣ် အိၣ်ဆူၣ်ကၤန့ၣ် ခါအိၣ်ဆူၣ်ကၤဝဲတၢ်လီၤ တဲဝဲတၢ်လီၤခံတကဲတြီ ယတဲအၢတၢ်ခါဒၣ် ယကွၢ်ထီၣ်ဂၤလံလီၤ တၢ်ကွၢ်ခံ တၢ်ကဆူန့ၣ်လီၤ တၢ်ဝးကျါလၢ်လၢ်န့ၣ်လီၤ ပှၤလၢခုၣ်သးပာ်ဂၤန့ၣ် ဟဲက့ၤလၢယဲၢ်, တၢ်ဂၤကဘီယူၤမ့ၢ်ဟဲမၤယၤတၢ်မူ, ဟဲတမံၤဂၤတက့ၢ်, တ့လီၤရၣ်ဘျီဒ်ရၣ်, နကွၢ်ဆါကျးတၢ်လီၤယဲၢ်, တခါခံခါသၢခါလွံၢ်ခါဂၤလီၤ, လွံၢ်ခါပှဲၤသိမ့ၢ်က့ၤလီၤ. မ့ၢ်တၢ်ကထါတၢ်ဒီး တၢ်ကလီၤဘီကလီဘၣ်ဟီ, အခါဒ်တဘီကလီဘၣ် အခါတိကျိပှၤ, တၢ်ပှၤဒူလီၤ တၢ်ပှၤဒူလီၤ, ကွၢ်, လီၤဟါမ့ၢ်လီၤကွၢ်တၢ်လံ ခါဒၣ်အတၢ်လူလီၤအသးခဲလၢာ်ခဲဆ့ ကွၢ်တၢ်ကလုၢ်တၢ်အံၤ ဒ်မ့ၢ်တဲကွၢ်မုၢ်နီၢ်ကဲ တကွၢ်လၢကလီၤလၢဟါမး 12 ခါလံနီၤ တၢ်ဖိလိ နပာ်ဧၢ နပာ်ဧၢ ဒိမကနၤ ဘၣ်တၢ်ဘၣ် တ့လီၤဂီၢ်ကနၤ လီ ၤရၣ် လီၤရၣ် အံၤဘျီ အံၤဘျီသရၣ်ဂၤကဲ တလဲနၤဒိဂၤကဲ ဘျီသးတဘၣ် လၢခုလီၤဒီခိၣ်လီၤ ပြူၤ အတခါ အ့ၣ်လီၤဖဲရၣ် အနံၣ်ကဘ့ၣ်ဖဲရၣ် ခါဆံခိၣ်လီၤ ခါလီၤဃၢရၣ်အံၤခံဘ့ၣ် နကွၢ်လၢခံဘ့ၣ် ခုမတၤဘၣ် ခုတၢ်ဘၣ်အံၤခံဘ့ၣ်ယဲလီၤဃၢရၣ် ပယီၤမ့ၢ်တၢ်ဘိဒ်လဲၣ် တၢ်ဘိလၢတၢ်အိၣ်လီၤ ပဲာ်ပျီတၢ်ခါဘၣ်တၢ်လီၤလၢမၤသးချၢကိးကးတၢ်ပူၤဒီး တၢ်လီၤလၢခီၣ်ထံးခုဒီး တၢ်သးကၠိပာ်ထံယထံကိးဂၤဒဲးလီၤ. ဘၣ်ဘျ့တုၤတၢ်သးကၠိပာ်ဒဲးခီၣ်ထံးန့ၣ် အတၢ်ဖျါထီၣ်ဖဲန့ၣ်ဘျီဒီး ယဆိကမိၣ်ကတ့လီၤတၢ်အီၣ်လီၤ တၢ်စံး တၢ်အီၣ်လီၤတၢ်အီၣ်ဒီးတၢ်ဖျါ တၢ်ပကွၢ်ကၠိအဖျါန့ၢ်ဟီဒီး အတၢ်ကဘၣ်မ့ၢ်တ့ၢ်လၢမုၢ်ကလူးအဘိဝဲတဲာ်တၢ်ဖျါသူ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 န့ၣ် တတုၤဒီးလံာ်ဒံခါန့ၣ်ဘၣ် တချံတချံဒီးလံာ်ဒံခါန့ၣ် မၤဝဲခံဘ့ၣ်ခံဘ့ၣ်ညါ တဘ့ၣ်တဂၤတၢ်ဝံဃၢတဂၤတန့ၢ်ဘၣ်န့ၣ် မၤဝဲခံဘ့ၣ်ခံဘ့ၣ် တၢ်ကတြဲဒဲကတြဲဒဲ နတဲလုၢ်လီၤညါနီၤ ယဲဘိဟဲကွၢ်တဖျါလီၤ မ့ၢ်ကဘၣ်ဟဲက့ၤစံၣ်ကိးဘၣ်ဝဲလီၤကျဲလၢ တကိးလၢမိၢ်ဂၤ တလ့တလ့န့ၣ် ပယီၤစုဖိဟဲလီၤတ့ၢ် မ့ၢ်ပယီၤစုဖိလီၤတ့ၢ် မ့ၢ်ကတကဲတြီဒုးဒၣ်န့ၣ် စံးဘၣ်ကလီဘျီဃီလီၤ မ့ၢ်ယကကွၢ်တၢ်ခါတမံၤမ့ၢ်လၢတၢ်ခါန့ၣ် တၢ်ကိၢ်လမိၢ်ဖးဒိၣ် ကိၢ်လမိၢ်ဖးဒိၣ်ဒုးဖးဒိၣ်ထီမ့ၢ်မ့ၢ် အတၢ်ကလီလီၤတြီန့ၣ်ခါတပိာ်ဖးကၢ်လီၤကန့ၣ် ခီၣ်ဒ့ကနိးရၣ် မ့ၢ်စံးခီၣ်ဒ့ကနိးရၣ် တၢ်အီၣ်နာ်က့နာ်က့ မ့မ့ၢ်ပှၤကညီဒ်တကနၣ်နီလီၤဘၣ်က့ၤတြီဝဲတြီတၢ်တြီခါဒ် ဖါတံၢ်ကရံၣ်ထုးလၢပှၤနာ်က့က့ၤအီၣ်စ့ခီခီကွၢ်ခီခီတဲ အလၢခံတကဲတြီတခါန့ၣ် တၢ်နီအတၢ်ဘိန့ၣ်ကိးအဒီဆံန့ၣ်ညါ ဟဲလုၢ်ဘျီန့ၣ် မ့ၢ်လီၤခံဘျီက့ၤဘီက့ၤဘီလီၤလီၤ တၢ်ကဘီယူၤဘၣ်ဟဲလၢနလီၤနီၤ ဟဲဟဲမူ ဟဲအိၣ်စိးထီၣ်စိးထီၣ်ဘီ လံာ်ပာ်တဲ ကဘီယူၤတဲကဘီစိးထီၣ်ဆၢကွၢ်တဲ ကဘီယူၤကတ့လီၤတၢ် ယတဲဒြူဧါ တဲအၢဒြူ တဲတ့လီၤတၢ်ကွၢ်ခုၣ်စ့ၢ်ကီးဒီး တဲဒြူဘၣ်ဟဲဖီၣ်ဒိအီၤဘၣ်မ့ၢ် ဘျီယဲလီၤမီၢ်ကိလဲၤလီၤလဲၤလီၤတၢ်တဒ့ခါန့ၣ် ကဘီယူၤဝံၤဒၣ်တဲတၢ်နီၢ်ဂၤလဲၤ ဟးဒိးဃီဒ် နီၢ်ခါန့ၣ် ကဘီယူၤဒိးဃီဘီ စးလီၤတဲာ်နၤဝဲမး ဝဲကၠိထဲက့ၤအီၤ တလဲၤနီၤဒ်န့ၣ် လီၤပၢထံဖိတိၢ်နီၤ ဘီမိၢ်ဟဲစံးဝဲတဲသးတဲနီၤ ပှၤထံဖိတဲမံဖီထံဖိခါဒီး အဘၣ်လူၤတဲတၢ်တီဘၣ်ယဲ အီ နလဲၤအီၤလၢထံဖိလၢဘၣ် နကျဲငိၣ်တစံးဘျီဘၣ်န့ၣ် လၢပှၤထူက့ၤဘၣ်ဃီပှၤခုၣ်လံန့ၣ် ဘီယူၤလဲၤကဲလၢတၢ် ဘီယူၤကွၢ်ထီၣ် ဘီယူၤကွၢ်ဒီးဝဲတဲ ကွၢ်ကွၢ်ကွၢ်အိၣ်ထံဖိန့ၣ် ကွၢ်လီၤလီၤဖျါညီလံကၤ ကွၢ်တကးတကးန့ၣ် ယတဲလံာ်မိၢ်တၢ်ခါတၢ်တလီၤဆၢ်လီၤဘၣ် ကဘၣ်မ့ၢ်လီၤ ခံဂီၤဒီခိၣ်အပှၤဖံးတလဲၤလီၤ ဝဲယကစၢ်တဲဝဲတၢ်လီၤတၢ်ကပၤ ယကစၢ်လၢပှၤဖိသၣ်ခါန့ၣ် တဲတၢ်လီၤတၢ်ကပၤ ဘီလီၤလီၤခံခါဝဲပကွၢ်ဒီးဖါခရံာ် တံၤခရံာ်တလီၤပာ်န့ၣ် အိၣ်လွံၢ်ကၤန့ၣ် အိၣ်ဆူၣ်ကၤန့ၣ် ခါအိၣ်ဆူၣ်ကၤဝဲတၢ်လီၤ တဲဝဲတၢ်လီၤခံတကဲတြီ ယတဲအၢတၢ်ခါဒၣ် ယကွၢ်ထီၣ်ဂၤလံလီၤ တၢ်ကွၢ်ခံ တၢ်ကဆူန့ၣ်လီၤ တၢ်ဝၣ်ကျါလၢ်လၢ်န့ၣ်လီၤ